လၢကၠီကျါအိၣ်လံ. လၢထံကျါအိၣ်လံ, တနံၤညါဟဲဒီးလၢထံကျါအိၣ်လီၤလံနၤ. လၢထံကျါအိၣ်လီၤ လံ. ပယီၤဖိတဲမလ့ၤမးနခးမီန့ၣ် ဒၣ်ဝဲအံၤလီၤ, ဒၣ်ဝဲအံၤလီၤ. ကဲ အဝဲအံၤနီၤ, ကဲဝဲဒၣ်မိၢ်ဒိၣ်နီၤ, ပကိးလၢမိၢ်ဒိၣ်နီၤ, ပှၤလၢအဝဲဒၣ် ပာ်ဖျါထီၣ်ဘၣ်ဃးဒီးပဒီပုၢ်ဝဲၢ်ကျါအုၣ်သးနီၤ, ဒီးအမိၢ်အဂ့ၢ်အကျိၤန့ၣ်နီၤ, ခဲခါအံၤန့ၣ် ပဆှၢဃီၤကျိၣ်ဆှၢဃီၤစ့နီၤ, လၢအဝဲဒၣ်စုပူၤ, ဒီးအဃိသတးဒီးခဲခါအံၤန့ၣ်ဒီး အဝဲတၢ်ဂီၤမူပူၤန့ၣ် ပထံၣ်ဘၣ်လၢအဝဲဒၣ်နီၤ, လဲၤဝဲဒၣ်လၢ ဒီပုၢ်ဝဲၢ်ကျါအုၣ်သးအအိၣ်နီၤ, ဒီးလဲၤကၠီၤဃုာ်ဝဲဒၣ်ဒီးစ့မၤဘူၣ်ခဲလၢာ်ခဲဆ့ နီၤ, လၢဒီပုၢ်ဒီဝဲၢ်လၢကီၢ်ချၢသ့ၣ်တဖၣ်သူၣ်အိၣ်သးအိၣ်ဆှၢဃီၤဝဲဒၣ်နီၤ. ယကတဲဖျါထီၣ်တဘျီဒီးလၢစ့ပယီၤန့ၣ် န့ၢ်ဝဲဒၣ် 58 ကလီၢ်နီၤ, 3120 ဒီး 62 စတၢၣ်နီၤ. အဝဲဒၣ် 120 ဒီး 62 ဂၤန့ၣ် ဒုးမ့ၢ်န့ၢ်တန့ၢ်ဒုးတဲတဘၣ်ဘၣ်, ဘၣ်ဆၣ်နာ်က့ဒီး အနီၣ်ဂံၢ်နီၣ်ဒွးန့ၣ် အဖျါဝဲဒၣ်ဒ်န့ၣ်မ့ၢ်နီၤ. အဃိသတးဒီးန့ၣ်ဒီး မ့ၢ်တဲလိၤဒီး ပစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးနီၤ, လၢသုတၢ်သူၣ်အိၣ်သးအိၣ် သုတၢ်သူၣ်ကညီၤသးကညီၤအဃိသတးဒီးန့ၣ်ဒီး န့ၢ်ဝဲဒၣ်လၢစ့ယိၤန့ၣ် တကလီၢ် 37000 နီၤ, 672 ဘးညါ. အဃိသတးဒီးန့ၣ် စံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. ကဲ ပကကွၢ်သကိးတၢ်ဂီၤမူ တနံၤယဟဲတုၤဒီးလၢတံတံဒီး ဖံဖံအအိၣ်ဒီးလံ, ဒီးစ့န့ၣ်အတုၤလၢလါ December 27 သီ 28 သီန့ၣ်လံ. မ့ၢ်ခီဖျိလၢတၢ်ဆူးတၢ်ဆါအဖီခိၣ် ဟဲသးလၢကျဲလဲၤသ့ၣ်ညါဘၣ်, မ့ၢ်ထံၣ်စ့အါဒီးသးခုတၢ်ဆါအီၣ်လိာ်ညီဧါသ့ၣ်ညါဘၣ်. ဒီးယထီၣ်ဘၣ်တၢ်ဆါဟံၣ်ယဲၢ်သီ ဝံၤဆဲက့ၤအိၣ်ဘှံးဒီးလၢဟံၣ်န့ၣ် ဟံးန့ၢ်တၢ်ဂံၢ်တၢ်ဘါအိၣ်လွံၢ်သီယဲၢ်သီအဃိန့ၣ်ဒီး တၢ်ဆၢကတီၢ်ယံာ်ထီၣ်တံာ်တာ်ထီၣ် ပဒီပုၢ်ဒီဝဲၢ် မိၢ်ပၢ်သရၣ်သမါပဖိပလံၤလၢအိၣ်လၢအမၤထံယံၤကီၢ်ယံၤ ဒီးလၢအမၤစၢၤတၢ် ဟ့ၣ်လီၤတိၢ်မၤဘူၣ်သ့ၣ်တဖၣ်ဒုးကဆၢထံၣ်က့ၤအတၢ်မၤဘူၣ်လီၤ. ဝံသးစူၤ တနံၤညါအံၤဒုဒီး ယဟဲဒီးယဟ့ၣ်လီၤန့ၢ်က့ၤသုတံတံဒီးဖံဖံအတိၢ်မၤဘူၣ်လံနီၤ. ဆၢမုၢ်လၢ်လၢ သုကသးမံထွဲနီၤ, ဒီးဆၢမုၢ်လၢ်လၢသုကနၢ်ပၢၢ်ယၤခီဖျိတၢ်ဆၢကတီၢ်ယံာ်ဒံးအဃိန့ၣ်လီၤ. တၢ်ဘျုး, ယွၤဆိၣ်ဂ့ၤသုလၢနံၣ်သီလါသီတက့ၢ်. ဝဲဒၣ်အဂီၢ်နီၤ, အအံၤတၢ်အံၤစ့တခါအံၤန့ၣ် အတကလးဒါအံၤန့ၣ် တကဒိၣ်အံၤန့ၣ် အကလီၢ် 10 နီၤ, 10. အအံၤန့ၣ် မ့မ့ၢ်အယဲၢ်မၢဒၣ်န့ၣ် တကဒိၣ်အံၤန့ၣ် ယဲၢ်ကလီၢ်, ခံကဒိၣ်အံၤန့ၣ် 10, အဝဲန့ၣ် 20. ဘျီန့ၣ် အယဲၢ်မၢဒၣ်ဒီးယလီၤအံၤ 30. ဘျီန့ၣ် အယဲၢ်မၢဒၣ်ယလီၤအံၤ 40, 40. ဘျီန့ၣ် အတမၢဒၣ်တခါအံၤန့ၣ် တကဒိၣ်အံၤန့ၣ် ယဲၢ်ကလီၢ်, ဘျီန့ၣ် 45 ကလီၢ်, 50, 50. တၢ်တခါအံၤဟီဒ်န့ၣ် အဝဲ ဃိးကလီၢ်, အယတမၢဒၣ်တမၢဒၣ်အံၤန့ၣ် ဃိးကလီၢ်, 58 ကလီၢ်. မ့ၢ်ဘျီဒုဒီး အအံၤဒီးအသၢကလးတခါ, သၢကလး, စ့န့ၣ်ခဲလၢာ်န့ၢ်ဝဲဒၣ် 58 ကလီၢ်သၢကလး 120 ဒီး 62 စတၢၣ်နီၤ. စ့န့ၣ် ဟဲအါကလ့နစုပူၤခဲလၢာ်လံနီၤ. အဃိန့ၣ် ကတိၤစံးဘျုးစံးဖှိၣ်က့ၤ ပဒီပုၢ်ဒီဝဲၢ်ပဖိပလံၤလၢကီၢ်ချၢသ့ၣ်တဖၣ်လၢဟ့ၣ်မၤဘူၣ်နၤ ခိၣ်နၢ်လၢ သူၣ်ညါသးညါဃုန့ၢ်ပကျဲန့ၣ် ဒီးတၢ်မုၢ်ဖးဒိၣ်သ့ၣ်မနုၤဒ် ဒီး ပတမူတကိးလၢအိၣ်လဲၤအိၣ်လၢကီၢ်ချၢလၢ စဲကပူၤတၢ်မလ့သ့ၣ်မနုၤခဲလၢာ်က့ သူၣ်ညါသးညါမၤစၢၤမၤပှဲၤဝဲ ကဲအိၣ်အဆူအချ့ဝဲ ဒိၣ်အထီဝဲ စံးဘျုးစံးဖှိၣ်ခဲလၢာ်ခဲ လၢအမဲရကၤ လၢအမဲရကၤသ့ၣ်မနုၤ လၢအီစထြ့ လၢအီစထြ့သ့ၣ်မနုၤခဲလၢာ်က့ တၢ်သူၣ်သးကညီၤဘၣ်ပှၤလၢတၢ်ဖီခိၣ်လၢစံးဘျုးစံးဖှိၣ်ခဲလၢာ်က့ ဝဲဘၣ်ထီၣ်ဝဲလၢဂ့ၤဝဲက့ နံၤလၢဂ့ၤဟါလၢလီၤ ဒိး ဒိးကီး